ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤနီၤ, တနၤညါအံၤ ယဟဲပၢၢ်ထီၣ်စဲခံတစဲးဖိနီၤ, နီၢ်ကီၢ်န့ၣ် ယလဲၤထုးထီၣ်ကျိၣ်ထုးထီၣ်စ့န့ၣ်ဝံၤလၢမုၢ် အဝဲထူၣ်ထီၣ်ဃ့လီၤတစဲးဖိလံ, ဘၣ်ဆၣ်နာ်က့ဒီး ယဟဲက့ၤတုၤဘျီဒီး မ့ၢ်တၢ်လီၤဘှံးတၢ်လီၤတီၤအီၣ်ယၤဒ်လဲၣ်သ့ၣ်ညါဘၣ်နီၤ, လိၤတကံယီၢ်တကး ယဟဲက့ၤယမံနီၤဝဲဒၣ်လၢလီၢ်မံခိၣ်န့ၣ် ဒီးလါအ့ဖြ့ၣ်ဘၣ်ဒီးတၢ်ကိၢ်ကိၢ်န့ၣ် အိးထီၣ်ဝဲဒၣ်ဒီး ဖးတလိန့ၣ်ပှၤ ကဲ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  သီတနံၤကျၢၤနီၤ, တုၤဝဲဒၣ်လၢဆၢကတီၢ်ခါခါအံၤန့ၣ် အဃိသတးဒီးတၢ်တခီညါအံၤ ဘၣ်ဃ့ဝံသးစူၤဒီပုၢ်ဒီဝဲၢ် ယတၢ်အိၣ်ဆူၣ်အိၣ်ချ့ တဘၣ်ဂီၤဒ်သိးလၢညါလၢၤဘၣ်. ယတဲလိာ်ကွဲ ယတဲလိာ်ကွဲအဝဲဒၣ် ယပုၢ်ဖးသီခါယံၤ ယတဲအီၤလၢ အဝံသးစူၤပုၢ်စီၤသီခါ ယတဲလိာ်ကွဲအီၤလၢ နမ့ၢ်ဆှၢဃီၤစ့ဒီး ကရီဆှၢဃီၤ ဖဲယအိၣ်မူဒံးခါ ယတဲအီၤယၤန့ၣ်မး ယတယာ်တဘၣ်ဘၣ် ယတဲအီၤမ့ၢ်တနံၣ်ညါအံၤ မ့ၢ်ယမူကတုၤဒံးဧါ အဃိသတးဒီးန့ၣ်ဒီး အဝဲကနၣ်ဝဲဒၣ်ဒုးတမုာ်ဘၣ် ဘၣ်ဆၣ်နာ်က့ဒီး ယတဲပှၤတဘျုးဂၤညါ ဘၣ်ဃးဒီးတၢ်ဂ့ၢ်တခါအံၤ ယသ့ၣ်ညါလီၤယကစၢ်သးမး တၢ်အိၣ်ဆူၣ်အိၣ်ချ့ လီၤဃူလီၤဃဲၤလၢကၠီတဲနၤ တဃဲၤကကါအံၤနီတဘျီဘၣ် ဒီးထးခိၣ်ဒီးတဝံၣ်ဘၣ်ပၠးဒီးဝံၤဖဲန့ၣ်န့ၣ် အီၣ်မ့ၤန့ၣ်ဘၣ်အီၣ်န့ၢ်ဆူၣ်တၢ်ဖးမဲာ်ညါ အဃိသတးဒီးန့ၣ်ဒီးတဲတဘၣ်ဘၣ် ဒ်သိးဒီးယ post လီၤလၢညါန့ၣ်လီၤ လၢအဝဲဒၣ်ယမ့ၢ်ဟီၣ်ခိၣ် နမ့ၢ်ပှၤတ့သပၢၤ အဃိသတးဒီး ယဲဒၣ်ယမ့ၢ်ဟီၣ်ခိၣ်လီၤ ကစၢ်ယွၤမ့ၢ်ပှၤတ့သပၢၤ ကွၢ်ဖဲကဘၣ်သးတ့ကဘၣ်သးဘှီဝဲဒၣ်န့ၣ် မ့ၢ်ပာ်မူယၤတုၤဖဲအံၤဒီးတုၤဖဲအံၤ မ့ၢ်ပာ်မူတယၤဆူမဲာ်ညါ 5 နံၣ် 6 နံၣ် နံၣ် 10 ဒီးပာ်မူ တၢ်ခဲလၢာ်အိၣ်လၢအဝဲစုပူၤလီၤ. Okay ဒုးသ့ၣ်ညါ ဒီပုၢ်ဒီဝဲၢ်သ့ၣ်တဖၣ် ဘၣ်ဃးဒီးယတၢ်အိၣ်ဆူၣ်အိၣ်ချ့တစဲးဖိ ကဲ လဲၤဆိလၢပှၤတိခိၣ်တဂၤ တၢ်တဂၤအံၤ အဝဲဆှၢဃီၤဝဲဒၣ်စ့ 57,000 72.76 စတၢ် 76 စတၢ်ဟါဒုးထုးထီၣ်တန့ၢ်ဘၣ် န့ၢ်ဘၣ်ဝဲဒၣ်စ့ 57,000 72.2 တီတီ ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် အဝဲကိးလီၤဝဲဒၣ်အမံၤဒ်အံၤ ပဃူပဖိးကညီဖိ လၢဝ့ၢ်ဟူရီၤ South Dakota ကီၢ်အမဲရကၤ ဝံၤဘျီန့ၣ်ဒီး ပှၤမၤသကိးတၢ်ပှၤတီခိၣ်ရိၣ်မဲန့ၣ် အိၣ်ဝဲဒၣ်သၢဂၤ တိခိၣ်တဂၤန့ၣ် Labor ခံဂၤတဂၤန့ၣ် ဖံဖံသီ သၢဂၤတဂၤန့ၣ် စီၤသးဖိ အဝဲအံၤမ့ၢ်ဝဲဒၣ် ပှၤမံၤပှၤသၣ် တၢ်ကရၢကရိလၢအမၤစၢၤတၢ်န့ၣ်လီၤ. ဒီးအစ့သ့ၣ်တဖၣ်အံၤ အဝဲမၢလီၤဃာ်ဝဲဒၣ်ဒ်အံၤ တဲဝဲဒၣ်မၤစၢၤသုးခိၣ်အဲၣ်စ့ဝါ လၢသုးအတၢ်လိၣ်သ့ၣ်တဖၣ်န့ၣ် 57,000 72,000 7,000 ဝံၤဘျီန့ၣ်ဒီး အဝဲ စ့အိၣ်တ့ၢ်က့ၤ 30,000 န့ၣ် အဝဲဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်ပဃူပဖိးကညီဖိ အိၣ်ဝဲဒၣ်လၢဝ့ၢ်ဟူရီၤ South Dakota ကီၢ်အမဲရကၤ ဝံၤဘျီန့ၣ်ဒီးပှၤတီခိၣ်ရိၣ်မဲန့ၣ် Labor ဖံဖံသီ စီၤသးဖိသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး တၢ်တဂၤအံၤ အဝဲဆှၢဃီၤဝဲဒၣ်စ့ 130,000 130,000 န့ၣ် ယဘၣ်လဲၤဟံးလၢအဝဲမဲၢ်ဆီပူၤ ဒီးစ့တခါအံၤန့ၣ် စ့ 130,000 န့ၣ် ပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤ ဖံကီၤလၤန့ၣ် မၤစၢၤဝဲဒၣ် 50 နီၢ်မုၣ်အ့န့ၣ် မၤစၢၤဝဲဒၣ် 50 နီၢ်မုၣ်ဝါန့ၣ် မၤစၢၤဝဲဒၣ်တပီၢ် ဝံၤဘျီန့ၣ် နီၢ်ဘူ ဒီးအဖိန့ၣ် မၤစၢၤဝဲဒၣ်ခံပီၢ် ပှၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ကညီသူ လၢအိၣ်ဝဲဒၣ်လၢ Utica New York ကီၢ်အမဲရကၤန့ၣ်လီၤ. အသုဝဲဆှၢဃီၤတၢ်မၤစၢၤတဘျုးဘျီညါလံ အဃိသတးဒီးန့ၣ်ဒီး တဝီညါအံၤ အဝဲပၢထီၣ်ကဒီးလံ ဝံၤဘျီန့ၣ် စ့သ့ၣ်တဖၣ်အံၤ အဝဲမၢလီၤဃာ်ဝဲဒၣ်ဒ်အံၤ မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် 60,000 ဝံၤဘျီန့ၣ် မၤစၢၤသုးခိၣ်ဒးဘီန့ၣ် 60,000 ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 10,000 န့ၣ် အဝဲဟ့ၣ်လီၤယၤ လၢတၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဖံကီၤလၤ နီၢ်မုၣ်အ့ နီၢ်မုၣ်ဝါ နီၢ်ဘူ ဒီးအဖိ အိၣ်လၢ Utica New York ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤ တအဲၣ်မၢပာ်ဖျါထီၣ်န့ၢ်အီၤဘၣ်နီၤ, တအဲၣ်မၢပာ်ဖျါထီၣ်န့ၢ်အီၤဘၣ်အဃိသတးဒီး ယကလဲၤကပာ်လီၤ. ဆူမဲာ်ညါတဂၤကဒီး တၢ်တဂၤအံၤ အဝဲဆှၢဃီၤဝဲဒၣ်စ့ 27,884.71 စတၢ်, 71 စတၢ်ခါန့ၣ် ထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 27,884 ဘး, ဒီးစ့သ့ၣ်တဖၣ်အံၤ ပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤ, တၢ်ခွါကံ ဝံၤဘျီန့ၣ် ကၠီဆံးဖိ, ကၠီပူၣ်လူၣ်, ကၠီဒံၣ်ဟးလိၣ်, ကၠီဒံၣ်ဟးလိာ်ကွၢ် ဒီးပှၤမံၤတဖျၢၣ်ဟူဘၣ်နီၢ်ခီၣ်လဲၣ်, ကၠီဒံၣ်ဟးလိာ် ဝံၤဘျီန့ၣ်ဒီး စီၤဒါ, ကၠီဒါဖိ, တၢ်ပလဲ ရ့ဒိၣ် တၢ်လဲလဲၣ် ဝံၤဘျီန့ၣ်ဒီး တံဆီနီၣ် ဒီးအမၢၤ ပှၤသ့ၣ်တဖၣ်အံၤန့ၣ် မၤစၢၤတၢ်န့ၣ် အိၣ်ဝဲဒၣ်လၢ Aurora လၢ Illinois ကီၢ်အမဲရကၤ ဒီးပှၤတီခိၣ်ရိၣ်မဲ လၢတၢ်သဝီညါအံၤန့ၣ်ဒီး ကၠီပူၤလူၣ် ဝံၤဘျီဒီးတၢ်ခွါကံန့ၣ်လီၤ. ဒီးက့သ့ၣ်တဖၣ်အံၤ အဝဲမၢလီၤဃာ်ဝဲဒၣ်ဒ်အံၤ မၤစၢၤဝဲဒၣ်သုးခိၣ်အဲၣ်စ့ဝါ အတၢ်ချံတၢ်သၣ်ပှ့ၤန့ၣ် 27,000 မၢ, 27,000 မၢ, ဝံၤဘျီအစ့အိၣ်တ့ၢ်က့ၤ 2884 ဘးန့ၣ်ဒီး အဝဲဟ့ၣ်လီၤပှၤထုးက့လဲ ဒီးယၤန့ၣ်လီၤ. အဝဲအံၤမ့ၢ်ဝဲဒၣ် ပဒီပုၢ်ဒီဝဲၢ်တနီၤ အိၣ်လၢ Aurora, Illinois ကီၢ်အမဲရကၤ ပှၤတီခိၣ်ရိၣ်မဲ ကၠီပူၤလူၣ် ဒီးတၢ်ခွါကံသ့ၣ်တဖၣ် အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အကတၢၢ်တဂၤလီၤ, အကတၢၢ်တဂၤလီၤ. တၢ်တဂၤအံၤ အဝဲဆှၢဃီၤဝဲဒၣ်က့ 56,174 ဘးဒီး 89 စတၢ်, 56,174 ဘးဒီး 89 စတၢ်, လွဲနုာ်ဃီၤဝဲဒၣ်လၢအဝဲဒၣ် bank ပူၤ, အဃိသတးဒီးက့န့ၣ် ဟဲဝဲနုာ်ဝဲဒၣ်ခဲလၢာ်န့ၣ်လီၤ. ဝံၤဘျီန့ၣ် က့သ့ၣ်တဖၣ်အံၤ ပှၤလၢအမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤ, နီၢ်ထူဖီန့ၣ် မၤစၢၤဝဲ 150, စီၤမူန့ၣ် တပီၤ, စီၤဆ့ၣ်တူၢ်န့ၣ် မၤစၢၤဝဲဒၣ်တပီၤ, ဟီလံဝံဖံန့ၣ် မၤစၢၤဝဲဒၣ်တပီၤ, ဟီလံဝံပၢ်န့ၣ် မၤစၢၤဝဲဒၣ် 50, ယိၤစံယၤန့ၣ် မၤစၢၤဝဲဒၣ်တပီၤ, စီၤကဆီန့ၣ် 160, စီၤဆူထူၣ် မၤစၢၤဝဲဒၣ် 60, စီၤဖိၣ်ဃဲ မၤစၢၤတပီၤ, စီၤဆံးဆံး မၤစၢၤ 50, ဖုထီၣ်မဲပၢ် မၤစၢၤတပီၤ, စီၤအဲၣ်ယုၢ် မၤစၢၤ 40, စီၤသးဘိ, စီၤသးဘိ မၤစၢၤ 50, စီၤကလုၢ်ဆၢ မၤစၢၤ 40, စီၤထးလူ မၤစၢၤဝဲဒၣ် 50, ဆၣ်မုၢ်ဒိၣ်မိၢ် မၤစၢၤတပီၤ, တၢ်တဂၤန့ၣ်အိၣ်လၢ Massachusetts နီၤ, ဝံၤဘျီန့ၣ် စီၤဘှဲစ့ မၤစၢၤဝဲဒၣ် 50, စီၤရ့ထူ မၤစၢၤတပီၤ, ဝံၤဘျီန့ၣ်ဒီး စီၤဖုယၤကိာ် မၤစၢၤဝဲဒၣ်တပီၤ 50, ခဲလၢာ်န့ၣ်ဒီး တဲဝဲဒၣ်က့ 1,650 နီၤ လၢ dollar, ဝံၤဘျီန့ၣ်ဒီး ပှၤလၢအမၤစၢၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ Utica, New York ကီၢ်အမဲရကၤန့ၣ်လီၤ. က့သ့ၣ်တဖၣ်အံၤန့ၣ် အဝဲ မၢလီၤဃာ်ဝဲဒၣ်ဒ်အံၤ, မ့ၢ်မၤစၢၤဝဲဒၣ်သုးခိၣ်အဲၣ်စ့ဝါသုးတၢ်လိၣ်သ့ၣ်တဖၣ်န့ၣ် 44,000 မၢ, ဝံၤဘျီန့ၣ် မၤစၢၤဝဲဒၣ်သုးခိၣ်စလိန့ၣ် 100,000 ဘးစ့ၢ်ကီးန့ၣ်လီၤ. ဝံၤဘျီအက့အိၣ်တ့ၢ်က့ၤ 21,740,000 ဘးဒီး 89 စတၢ်န့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပဒီပုၢ်ဒီဝဲၢ် လၢအိၣ်ဝဲဒၣ်လၢ Utica, New York ကီၢ်အမဲရကၤသ့ၣ်တဖၣ်, ဒီးယဆိကမိၣ်သးပှၤလၢအတီခိၣ်ရိၣ်မဲဒီး ကမ့ၢ်ဝဲဒၣ်ဖုယၤကိာ်လီၤ, လၢတၢ်ဆှၢကျိၣ်ဆှၢစ့တဘျီညါအံၤလီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤမ့ၢ်ဝဲဒၣ် တနၤညါအံၤ ဒီးမဟါတနံၤ ပှၤလၢအဆှၢဃီၤကျိၣ်စ့သ့ၣ်တဖၣ် အမံၤအသၣ်န့ၣ်လီၤ. မ့ၢ်ပာ်ဖျါထီၣ်န့ၢ်သုစဲၤခံတစဲးဖိဝံသးစူၤလီၤနီၤ. ဒ်သိးဒီးယတဲန့ၣ် ယတၢ်အိၣ်ဆူၣ်အိၣ်ချ့တဘၣ်ဂီၢ်အါအါဒံးဘၣ်. ယတၢ်အံၤ ယဆိကမိၣ်သးဒ်ယကကိညါထီၣ်အတၢ်မၤလၢဒ်ယကဒံးနၤလီၤဃီ, ဘၣ်ဆၣ်နာ်က့ဒီးတဘၣ်တၢ်နီတမံၤဘၣ်. အနီၢ်ကီၢ်န့ၣ်ဘၣ် ဂုာ်ကျဲးစၢးမၤဆူၣ်ထီၣ်ယသး ဝံၤဘျီန့ၣ် ဟဲဆ့ၣ်နီၤ ဖးဖျါထီၣ်က့ၤပှၤမံၤပှၤသၣ်သ့ၣ်တဖၣ်, မ့တမ့ၢ်ယၤန့ၣ်ဘၣ်ဒီး ယမံနီၤဖးထီၣ်ဒ်မံဒ်မုာ်ဒ်မံဒ်မုာ် တၢ်တကဲထီၣ်လၢၤဘၣ် ယကနၣ်ဃီၤတၢ်တခါအံၤ, ဘၣ်မၤဆူၣ်ထီၣ်သးတစဲးဖိ. ဒုးသ့ၣ်ညါ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.